2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤပှၤဒိကနၣ်တၢ်ဖိခဲလၢာ်, တနံၤအံၤ 2024 နံၣ် လါမ့ၤ 29 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ ကီၢ်ရ့ၣ်မုၢ်တြီၢ်ဟီၣ်ကဝီၤပူၤ သုးကီၣ်ကးပှၤသုးဖိလၢပာ်တ့ၢ်သုးကလၢၤတဖၣ်အံၤ လဲၤပာ်ဖှိၣ်ထီၣ်သးဆူခီပီသုးကလၢၤတၢ်ကစီၣ်, ကီၢ်ရ့ၣ်ချၢၣ်လွံၢ်ထူၣ်ပူၤ သုးကီၣ်ကးသုးတၢ်မၤအၢမၤသီအဃိ ကမျၢၢ်ဘၣ်ဒိဘၣ်ထံးဒီးတၢ်သူၣ်ထီၣ်ဟးဂီၤတၢ်ကစီၣ်, တၢ်မၤသံဒီဒုၣ်ဒီထၢအဃိ ခံနံၣ်အတီၢ်ပူၤ လီၢ်ကဝီၤကမျၢၢ် 1400 ဘျဲၣ်သံဝဲတၢ်ကစီၣ်ဒီး ရၢၡါကီၢ်ခိၣ်တဲဟ့ၣ်ပလီၢ်ကီၢ်မုၢ်နုာ်တဖၣ်လၢ ရၢၡါဒီးန့ၣ်တိအဘၢၣ်စၢၤ တၢ်သဘံၣ်သဘုၣ်တဖၣ်မ့ၢ်ကဲထီၣ်န့ၣ် ဟီၣ်ခိၣ်တၢ်ဒုးသၢဝီတဝီကဲထီၣ်ဝဲသ့တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ် 5 ကီၢ်ရ့ၣ်မုၢ်တြီၢ်ဟီၣ်ကဝီၤပူၤ သုးကီၣ်ကးသုးဖိလၢပာ်တ့ၢ်သုးကလၢၤတဖၣ်အံၤ လဲၤပာ်ဖှိၣ်ထီၣ်က့ၤအသးဆူ ခီပီသုးကလၢၤအဂ့ၢ် ကီၢ်ရ့ၣ်မုၢ်တြီၢ်ပှၤကတိၤတၢ်ပၢသုးခိၣ်ဒိၣ်ဂီၢ်ဂ့ၢ် စီၤကျၢၤဒိၣ်တဲဝဲန့ၣ်လီၤ. သုးက့ 5 ဟီၣ်ကဝီၤပူၤ သုးကလၢၤလၢသုးကီၣ်ကးပှၤသုးဖိပာ်တ့ၢ်တဖၣ်မ့ၢ်ဝဲ ကဟံၣ်ကၠိ, လၢၢ်တီ, ကၠီကညး, မီၣ်ဖိကၠိသုးကလၢၤတဖၣ်ဝံၤ သုးဂံၢ်ဘါကအိၣ်ဝဲ 100 ဂၤဘျဲၣ်ဒီး 200 အဘၢၣ်စၢၤဝံၤ လဲၤပာ်ဖှိၣ်ထီၣ်သးဆူ ခီပီသုးကလၢၤအဂ့ၢ်စံးဝဲန့ၣ်လီၤ. သုးကီၣ်ကးသုးကလၢၤလၢအိၣ်ဖဲသုးက့ 5 ဟီၣ်ကဝီၤပူၤတဖၣ်အံၤ KNLA ဒီးသုးပာ်ဖှိၣ်တဖၣ် လဲၤဒုးအီၤလၢတၢ်ဒုးစဲးပြဲးကိးမုၢ်နံၤဃၣ်ဃၣ်ဒီး တၢ်ဒီၣ်တဲာ်ဃာ်ကျဲအကျိၤတဖၣ်ဒီးတၢ်အီၣ်တၢ်အီတဖၣ်အဃိ ဟဲဆှၢန့ၢ်တၢ်အီၣ်တၢ်အီလၢကဘီယူၤလီၤအဂ့ၢ် သုးခိၣ်ဒိၣ်ဂီၢ်ဂ့ၢ် စီၤကျၢၤဒိၣ်တဲဝဲန့ၣ်လီၤ. ခီဖျိလၢသုးကီၣ်ကးသုးကလၢၤတဖၣ် တၢ်လဲၤဒုးအီၤလၢတၢ်ဒုးစဲးပြဲးကိးမုၢ်နံၤဒဲးဃၣ်ဃၣ် တၢ်ဒီၣ်တဲာ်ကွံာ်ကျဲဒီးတၢ်အီၣ်တၢ်အီတဖၣ်အဃိ အဝဲသ့ၣ်သုးက့ၤအသးဒီးက့ၤပာ်ဖှိၣ်က့ၤအသးဆူခီပီလီၤ. ကတီၢ်ခဲအံၤ သုးကီၣ်ကးသုးကလၢၤလၢအိၣ်ဖဲဝ့ၢ်ဖၣ်ပူၣ်ဒီး သုးကလၢၤလၢအဘူးဖဲန့ၣ်တဖၣ် တအိၣ်လၢၤနီတဖျၢၣ်လၢၤဘၣ်အဂ့ၢ် စံးဝဲန့ၣ်လီၤ. တၢ်လီၢ်လၢညါဝ့ၢ်နီၣ်တၢ်တၢ်လီၢ်န့ၣ် ပှၤကိးလၢကရ့ၣ်နံၣ်တၢ်လုၢ်ခိၣ်လီၤ. ပှၤဘှဲသဝီဖိအိၣ်တၢ်လီၢ်ဖဲန့ၣ် အဝဲသ့ၣ်လဲၤဟံးန့ၢ်ဆူၣ်ဒီး က့ၤပာ်လီၤဒုးယၤသုးကလၢၤန့ၣ်လီၤ. ဖဲသုးကလၢၤလၢအဘူးဒီးဖဲန့ၣ်တဖၣ်စ့ၢ်ကီး တၢ်လဲၤကဝီၤခးတံၢ်အီၤကိးမုၢ်နံၤဒဲးဃၣ်ဃၣ်ဒီး ကဘီယူၤဟဲခးတၢ်လီၤ. တလါအံၤအတီၢ်ပူၤ သုးကီၣ်ကးတကပၤဟဲခးလီၤတၢ်လၢကလံၤကျါမ့ၢ်ဂ့ၤ, ကျိဖးဒိၣ်မ့ၢ်ဂ့ၤ ဟဲအိၣ်အါထီၣ်ဝဲအဂ့ၢ် လီၤဆီဒၣ်တၢ်လၢတၢ်မ့ၢ်လဲၤဒုးအသုးကလၢၤတဖၣ်န့ၣ် ဟဲခးလီၤတၢ်ဒီတနံၤလီၤအဂ့ၢ် စံးဝဲန့ၣ်လီၤ. လၢန့ၣ်အမဲာ်ညါဝ့ၢ်ဖၣ်ပူၣ်ကမျၢၢ်တဖၣ်ဒီး ဒူသဝီလၢအိၣ်ဘူးဖဲန့ၣ်တဖၣ် အိၣ်ဝဲလၢဒူသဝီပူၤတဘူၣ်လၢၤဘၣ်ဒီး ဘၣ်လဲၤအိၣ်ကဒုလၢတၢ်လီၢ်လၢအပူၤဖျဲးအလီၢ်တဖၣ်ဒီး အဘူးအတံၢ်တဖၣ်အိၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. R2K Radio 2 Karen. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်ချၢၣ်လွံၢ်ထူၣ် ကီၢ်ဆၣ်မူဒီး ကီၢ်ဆၣ်လၢၢ်ဒိၣ်တဖၣ်အပူၤ သုးကီၣ်ကးအသုးတဖၣ် ပညိၣ်ခးလီၤကျိဖးဒိၣ်လၢကမျၢၢ်အိၣ်ဆိးဒူသဝီဒီး တၢ်ဖံးအီၣ်မၤအီၣ်အလီၢ်ပူၤအဃိ ကမျၢၢ်ဘၣ်ဒိခံဂၤဟံၣ်ဃီလွံၢ်ဖျၢၣ်ဒီးတၢ်သူၣ်ထီၣ်တဖျၢၣ်ဘၣ်ဟးဂီၤဝဲ ကျီယဲၢ်ဒုဘၣ်သံဝံၤ ဘၣ်ဒိဘၣ်ထံးဝဲ 13 ဒုန့ၣ်လီၤ. KNU ကီၢ်ဆၣ်လၢၢ်ဒိၣ်တၢ်ပၢဟီၣ်ကဝီၤပူၤ ဖဲ 2024 နံၣ် လါမ့ၤ 23 သီနံၤ ဂီၤ 9 နၣ်ရံၣ် 48 မံးနံးအကတီၢ် သုးကီၣ်ကးသုးတဖၣ်အိၣ်ဖဲမုၢ်ဃၢ်ပျီဝံၤ ခးစိဃီၤကျိဖးဒိၣ် 120 မမ တဖျၢၣ် ဆူပီၣ်ကိသဝီဒီး လီတဲာ်ပိၢ်ဖးအဃိ ရွှ့ၣ်တဲစူၤသဝီဖိ အူကၠီၣ်စိ သးနံၣ် 62 နံၣ်လၢ ဟဲဟးဖဲသဝီအံၤ ဘၣ်ဒိဝဲအခီၣ်တကပၤန့ၣ်လီၤ. ဖဲ 2024 နံၣ် လါမ့ၤ 24 သီနံၤ ဂီၤ 8 နၣ်ရံၣ်အမံးနံး 10 အကတီၢ် သုးကီၣ်ကးသုးဟဲခးလီၤတၢ်လၢကဘီယူၤဒုးသုး ဖဲဟံၣ်ဖိဒဲသဝီကပၤ ကမျၢၢ်တၢ်ဖံးအီၣ်မၤအီၣ်အလီၢ်အဃိ သဝီဖိအကျီၢ်လၢပျၢ်လီၤဝဲဖဲန့ၣ် 13 ဒုဘၣ်ဒိဘၣ်ထံးဝဲန့ၣ်လီၤ. ဖဲ 2024 နံၣ် လါမ့ၤ 25 သီနံၤ ဟါ 10 နၣ်ရံၣ်အကတီၢ် သုးကီၣ်ကးသုးလၢအိၣ်ဆီလီၤအသးဖဲ ပ့စလိး ခလရ 264 သုးရ့ၣ် ခးလီၤကျိဖးဒိၣ် 120 မမ အဖျၢၣ် 10 ဒီးလီတဲာ်ဝဲဒၣ်ဖဲ ကၠီကိသဝီခံဖျၢၣ်, ကီမဲသူသဝီခံဖျၢၣ်, ယီၢ်သွါကိသဝီပူၤလွံၢ်ဖျၢၣ်ဒီး ကဲကွ့သဝီပူၤခံဖျၢၣ်အဃိ စီၤကူငဲအကျီၢ်တဒုဘၣ်သံဝဲန့ၣ်လီၤ. ဖဲ 2024 နံၣ် လါမ့ၤ 24 သီနံၤ ဂီၤ 8 နၣ်ရံၣ်အမံးနံး 10 အကတီၢ် လၢကီၢ်သူလ့ၤကီၢ်ဆၣ်မူတၢ်ပၢဟီၣ်ကဝီၤအပူၤ ဖဲမိၢ်ည့တဲသဝီဒီး ကွံဒိၣ်ဃီၤသဝီပူၤ သုးကီၣ်ကးအကလံၤသုးဟဲခးလီၤတၢ်အဃိ ကမျၢၢ်အိၣ်ဟံၣ်လွံၢ်ဖျၢၣ်ဘၣ်ဟးဂီၤဝဲလီၤ. အလီၢ်ခံဖဲ 8 နၣ်ရံၣ် 15 မံးနံးအကတီၢ် ဟဲတ့ၢ်လီၤမ့ၣ်ပိၢ်လၢ ကီၢ်ဆၣ်မူကွံဒိၣ်ဃီၤသဝီဒီး မီကနဲတဖၣ်အပူၤဒီး တၢ်ဘၣ်ဒိဘၣ်ထံးတအိၣ်ဘၣ်ဆၣ် ဖဲ 8 နၣ်ရံၣ်မံးနံး 20 အကတီၢ် ဟဲတ့ၢ်လီၤကဒီးတၢ်ဖဲမိၢ်ည့တဲသဝီအဃိ ကမျၢၢ်ဘၣ်ဒိတဂၤဒီး တၢ်သူၣ်ထီၣ်ဟးဂီၤတဖျၢၣ် တကးဘၣ်ဟဲခးလီၤတၢ်လၢ helicopter ကဘီယူၤဒုးသုးအိၣ်ဝဲန့ၣ်လီၤ. R2K Radio 2 Karen. ထံကီၢ်ဒီတဘ့ၣ်အပူၤ သုးကီၣ်ကးတၢ်မၤသံမၤဝီတဖၣ်အဃိ စးထီၣ်လၢ 2022 နံၣ် လါမ့ၤ 1 သီနံၤဒီး တုၤ 2024 နံၣ် လါမ့ၤ 15 သီနံၤ ခံနံၣ်အတီၢ်ပူၤ လီၢ်ကဝီၤကမျၢၢ် 1446 ဂၤသံဝဲအဂ့ၢ် BNI ကရၢလၢအိၣ်ခိးကွၢ်သုးဂ့ၢ်ဝီတၢ်သဘံၣ်သဘုၣ်တဖၣ် ထုးထီၣ်ပာ်ဖျါဃာ်ဝဲဒၣ်ဖဲ လါမ့ၤ 27 သီနံၤန့ၣ်လီၤ. တၢ်မၤနီၣ်မၤဃါဃာ်တၢ်မၤသံပှၤကညီယဲၢ်ဂၤဆူဖီခိၣ် တၢ်မၤသံဒီဒုၣ်ဒီထၢတဖၣ်ဝံၤ ခံနံၣ်အတီၢ်ပူၤ တၢ်မၤသံဒီဒုၣ်ဒီထၢ တၢ်မူးတၢ်ရၤအိၣ်ထီၣ်ဝဲ 154 ဘျီအဂ့ၢ်စံးဝဲန့ၣ်လီၤ. ဖဲန့ၣ်အကျါ တၢ်ကဲထီၣ်အသးလၢစကဲကီၢ်ခီအပူၤ 48 ဘျီဒီး မ့ၢ်ဝဲအါကတၢၢ်ဝံၤ မ့မ့ၢ်ကီၢ်စဲၣ်ရခၢၣ်ပူၤတခီ တၢ်ကဲထီၣ်တ့ၢ်အသ 16 ဘျီဒီး မ့ၢ်ကီၢ်စဲၣ်တဘ့ၣ်လၢတၢ်ကဲထီၣ်သးအါကတၢၢ်န့ၣ်လီၤ. မါတလ့ကီၢ်ခီအပူၤတခီ ကဲထီၣ်ဝဲ 14 ဘျီအသိး ကခ့ၣ်, ယိၤဒိၣ်, ကရ့ၣ်နံၣ်, ခၠီ, ပကိး, တနီသရံၣ်ဟီၣ်ကဝီၤတဖၣ်အပူၤစ့ၢ်ကီး တၢ်မၤသံဒီဒုၣ်ဒီထၢတဖၣ်အိၣ်ဝဲအဂ့ၢ် BNI အလံာ်ပာ်ဖျါအပူၤပာ်ဖျါဃာ်ဝဲလီၤ. တၢ်မၤသံဒီဒုၣ်ဒီထၢတဖၣ်အကျါ တၢ်ဖီၣ်န့ၢ်ဆူၣ်မၤသံမၤဝီတၢ်တဖၣ်ပာ်ဃုာ်ဝဲအသိး ကလံၤကျါဒီးကျိဖးဒိၣ်တဖၣ်အဃိ ပှၤဘၣ်သံတဖၣ်ပာ်ဃုာ်ဝဲန့ၣ်လီၤ. ဖဲ 2024 နံၣ် စးထီၣ်လၢလါယနူၤအါရံၤဒီးတုၤလၢလါမ့ၤ 15 သီအတီၢ်ပူၤစ့ၢ်ကီး တၢ်မၤသံဒီဒုၣ်ဒီထၢအိၣ်ထီၣ်တုၤ 14 ခါဝံၤ ကလံၤကျါတၢ်ဒုးအဃိ ပှၤဘၣ်သံစ့ၢ်ကီးအိၣ်ဝဲအဂ့ၢ် ပာ်ဖျါဝဲဖဲလံာ်ပာ်ဖျါအပူၤန့ၣ်လီၤ. ဖဲလါမ့ၤ 11 သီနံၤ တၢ်ကဲထီၣ်တ့ၢ်သးဖဲစကဲကီၢ်ခီ မ့မီၣ်ကီၢ်ဆၣ် လၢထိၣ်ထီသဝီပူၤ သုးကီၣ်ကးမၤသံကွံာ်လီၢ်ကဝီၤကမျၢၢ် 32 ဂၤအံၤန့ၣ် ဖဲလၢ 2024 နံၣ်အတီၢ်ပူၤ တၢ်ပာ်ပနီၣ်အီၤဒ်တၢ်မၤသံဒီဒုၣ်ဒီထၢလၢလီၢ်ရၢၢ်လီၤစၢၤအဂ့ၢ် BNI တဲဝဲန့ၣ်လီၤ. R2K Radio Karen. သိၣ်မှံၤထံကီၢ်တဖၣ် ကဟ့ၣ်ကီၢ်ယူၤခရ့ၣ်တၢ်ပျဲလၢ ကခးကီၢ်ရၢၡါပူၤတၢ်ပညိၣ်လီၢ်တဖၣ် ခီဖျိလၢ တၢ်စုကဝဲၤလၢကီၢ်မုၢ်နုာ်ထုးထီၣ်တဖၣ်အဂီၢ် နေတိုးကရၢ နဲၣ်ရွဲၣ်ခိၣ်ကျၢၢ် Stoltenberg အတၢ်ကတိၤန့ၣ် ရၢၡါကီၢ်ခိၣ်ဝဲၤဒၢးထီဒါဝဲဝံၤ တဲဝဲလၢ နေတိုးကရၢအံၤ ဘၣ်သဂၢၢ်လိာ်သးဒီး ရၢၡါလံန့ၣ်လီၤ. နေတိုးကရၢထံကီၢ်လၢဆီၣ်ထွဲမၤစၢၤ ယူၤခရ့ၣ်တဖၣ် လၢတၢ်ခးတၢ်ပညိၣ်လီၢ်လၢရၢၡါကီၢ်ပူၤ အတၢ်တြီဃာ်ယူၤခရ့ၣ်တဖၣ် ကြၢးပတုာ်ကွံာ်လံအဂ့ၢ် Stoltenberg တဲဝဲန့ၣ်လီၤ. ဘၣ်ထွဲဒီး Stoltenberg အတၢ်ကတိၤအဖီခိၣ် ရၢၡါကီၢ်ခိၣ်ဝဲၤဒၢး ပှၤတဲတၢ်ပၢ Dmitry Peskov တဲဝဲလၢ နေတိုးကရၢမၤဆူၣ်ထီၣ်တၢ်သဘံၣ်သဘုၣ်တဖၣ်လီၤ. ဘၣ်ထွဲဒီးယူၤခရ့ၣ်ဂ့ၢ်ဝီ ဟီၣ်ခိၣ်တၢ်ဒုးကဲထီၣ်သ့ဝဲဝံၤ ရၢၡါဒီးနေတိုးကရၢဘၢၣ်စၢၤတၢ်သဘံၣ်သဘုၣ်မ့ၢ်အိၣ်ထီၣ်န့ၣ် ဟီၣ်ခိၣ်တၢ်ဒုးသၢဘျီတဘျီကဲထီၣ်သ့ဝဲအဂ့ၢ် ရၢၡါကီၢ်ခိၣ် Putin တဲဟ့ၣ်ပလီၢ်ဝဲကီၢ်မုၢ်နုာ်တဖၣ်န့ၣ်လီၤ. ယူၤခရ့ၣ်အတၢ်ဟဲခးကမျၢၢ်အိၣ်တၢ်လီၢ်ဒီး နူၤကလံယါတၢ်သူၣ်ထီၣ်ပာ်ဃုာ် တုၤလၢကီၢ်ရၢၡါအကိပူၤန့ၣ် မ့ၢ်တၢ်မၤဆူၣ်ထီၣ်တၢ်သဘံၣ်သဘုၣ်အသဟီၣ်အဂ့ၢ် ရၢၡါပှၤဘၣ်မူဘၣ်ဒါတဖၣ်တဲဝဲန့ၣ်လီၤ. ရၢၡါအတၢ်နုာ်လီၤဒုးန့ၢ်ဆူၣ်ကီၢ်ယူၤခရ့ၣ်အဃိ ဖဲ 1962 နံၣ် Cuba မရူၢ်သးတၢ်ဂ့ၢ်ဝံၤအလီၢ်ခံ ရၢၡါဒီးကီၢ်မုၢ်နုာ်တဖၣ်အဘၢၣ်စၢၤ တၢ်ရ့လိာ်ဘၣ်ထွဲတၢ်အိၣ်သးတဖၣ် အၢထီၣ်ဝဲန့ၣ်လီၤ. ကီၢ်ရၢၡါပူၤတၢ်ပနီၣ်လီၢ်တဖၣ် တၢ်ကခးလၢ တၢ်စုကဝဲၤလၢကီၢ်မုၢ်နုာ်ဆီၣ်ထွဲမၤစၢၤတဖၣ်န့ၣ် ကီၢ်အမဲရကၤတဟ့ၣ်ဂံၢ်ဟ့ၣ်ဘါဝဲဘၣ်အဂ့ၢ် တဲဃာ်ဝဲတလီၢ်လီၢ်န့ၣ်လီၤ. R2K.